ဖိဒူဖိထၢဖိသ့ၣ်တဖၣ် လၢမူသကိးဘါသကိးယွၤ လၢ Facebook live stream ဒီးလၢ YouTube သ့ၣ်တဖၣ် ဒီးတနီၤကအိၣ်ဝဲဒၣ်လၢထံကီၢ်အံၤ ထံဂၤကီၢ်ဂၤအဃိန့ၣ်ဒီး မ့မ့ၢ်အဝဲသ့ၣ်တဖၣ်အဂီၢ်ဒုးကမ့ၢ်ဝဲဒၣ် ဂီၤလၢအဂ့ၤ, ဟါလၢအဂ့ၤဒီးနၤလၢအဂ့ၤကိးဂၤဒဲးန့ၣ်လီၤ. အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မးလီၤ. ဟ့ၣ်ကဒီးယၤတၢ်ဆၢကတီၢ်တၢ်ခွဲးတၢ်ယာ်အသီတဝီ လၢယကဟ့ၣ်ဂံၢ်ဟ့ၣ်ဘါဘၣ်ကစၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီဒ်သိးအံၤသ့ၣ်တဖၣ်, ဒ်န့ၣ်အသိးစံးဘျုးဘၣ်စ့ၢ်ကီး ပပိာ်မုၣ်ကရၢဖိလၢအမ့ၢ်ဝဲဒၣ် ပသရၣ်မုၣ်ဟဲဆၢ အနီၢ်ကစၢ်ဒၣ်ဝဲအပူၤကွံာ်ခံသီန့ၣ် အဝဲ ဟဲတဲဝဲ တနံၤညါအံၤ မုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်န့ၣ် ပဝဲဒၣ်ပိာ်မုၣ်ကရၢသ့ၣ်တဖၣ် ပကဘၣ်ဟံးန့ၢ်တၢ်ဆၢကတီၢ်အဃိန့ၣ်ဒီး နဟ့ၣ်နွံတၢ်ကစီၣ်သ့ဧါ. ဖဲန့ၣ်န့ၣ် တဘျီဃီ ယအၢၣ်လီၤဝဲဒၣ်လၢသ့ဝဲလီၤ. အဃိန့ၣ်ဒီး ယဆိကမိၣ်ထီၣ်က့ၤ လၢတၢ်ဘူၣ်တၢ်ဘါတကတီၢ်အံၤန့ၣ် ယကဘၣ်ဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါ ယွၤအပှၤဂီၢ်မုၢ်သ့ၣ်တဖၣ် လၢကစၢ်ကလုၢ်ကထါ တၢ်ဂ့ၢ်မနုၤတမံၤလဲၣ် ယဆိကမိၣ်, ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤထိးဘၣ်ယသးလၢလံာ်စီဆှံတတီၤအံၤ ဖဲမ့ၢ်က ဒ်သိးပှၤပၢၤလီၢ်ဆ့ၣ်နီၤ ပသရၣ်မုၣ်ဖးဖျါတ့ၢ်လံဝဲအသိးန့ၣ်ဒီး ယအဲၣ်ဒိးဖးဖျါထီၣ်က့ၤအသီတဝီလီၤ. ဖျါဖဲ 2 မိၤၡ့ ဆၢဒိၣ် 3 ဆၢဖိ 7 တုၤလၢ 8, 2 မိၤၡ့ ဆၢဒိၣ် 3 ဆၢဖိ 7 တုၤလၢ 8 လီၤ. ဒီးယွၤစံးဝဲဒၣ်, ယထံၣ်တ့ၢ်ယပှၤဂီၢ်မုၢ်လၢအအိၣ်လၢအဲၤကူပတူးအပူၤတဖၣ် အတၢ်နးတၢ်ဖှီၣ်သပှၢ်တၢၢ်, ဒီးယနၢ်ဟူအတၢ်ကိးပသူကိးပသီ လၢအတၢ်ဝံတၢ်ယိးအကစၢ်အဃိလီၤ. အဂ့ၢ်ဒ်အံၤ, ယသ့ၣ်ညါအသူၣ်ကိၢ်အသးဂီၤလီၤ. ဒီးယဟဲလီၤဒ်သိးယကမၤပူၤမၤဖျဲးအီၤလၢပှၤအဲၤကူပတူးဖိအစုပူၤ, ဒီးဒုးဟးထီၣ်ကွံာ်အီၤလၢကီၢ်အဝဲန့ၣ် ဆူကီၢ်တဘ့ၣ်လၢအဂ့ၤဒီးလၢအလဲၢ်, ဆူကီၢ်တဘ့ၣ်လၢအယွၤဝဲ, ဒီးတၢ်နုၢ်ထံဒီးကနဲစီ, ဆူပှၤကနၤအၣ်ဖိ, ဒီးပှၤဃ့သးဖိ, ဒီးပှၤအမိၣ်ဖိ, ဒီးပှၤပရၤစးဖိ, ဒီးပှၤဃံးဝံဖိ, ဒီးပှၤအဘူၣ်ဖိသ့ၣ်တဖၣ်အလီၢ်န့ၣ်လီၤ. လၢလံာ်စီဆှံတတီၤအံၤအဖီခိၣ်န့ၣ် ယနီၢ်ကစၢ်ဒၣ်ယဲ ယပာ်လီၤဝဲဒၣ်တၢ်ဂ့ၢ်အခိၣ်တီ တၢ်ဂ့ၢ်အခိၣ်သ့ၣ် ထဲတဘီလၢယသးအိၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်အခိၣ်တီလၢမ့ၢ်ဝဲဒၣ် တၢ်ထူၣ်ဖျဲးကစၢ်, တၢ်ထူၣ်ဖျဲးကစၢ်န့ၣ်လီၤ. ဘၣ်မနုၤအဃိသတး ယဃုထၢထီၣ်ဝဲဒၣ် တၢ်ဂ့ၢ်တခါအံၤလဲၣ်, ဒီးတၢ်ဂ့ၢ်တခါအံၤလဲၣ်န့ၣ် ယဆိကမိၣ်ထီၣ်က့ၤဝဲဒၣ် ဆၢကတီၢ်ခဲခဲအံၤန့ၣ် ပဝဲကိးဂၤဒဲး ပလိၣ်ဘၣ်တၢ်မနုၤ, တၢ်လၢလိၣ်ဒီးပှၤန့ၣ် မ့ၢ်တၢ်မနုၤတမံၤလဲၣ်, ယဆိကမိၣ်ထီၣ်, ဒီးတၢ်အစဲဟဲထီၣ်လီၤဝဲဒၣ်လၢ ဆၢကတီၢ်ခဲအံၤန့ၣ် ပအိၣ်မူဘၣ်လၢတၢ်ဆၢကတီၢ်အကီအခဲ အဃံးအစ့, ဒီးမ့ၢ်ဝဲဒၣ်တၢ်သဘံၣ်ဘုၣ်အဆၢကတီၢ်, ဒီးပမ့ၢ်ကွၢ်ထဲလၢပထံကီၢ်တဘ့ၣ်အံၤအတိုင်းအတာ, ပမ့ၢ်ကွၢ်တၢ်အိၣ်သးတၢ်မၤသးသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၣ်မဲာ်တၢ်အိၣ်အါမး, ဒီးပမ့ၢ်ကွၢ် လက်ရှိအခြေအနေ န့ၣ် ပထံကီၢ်တဘ့ၣ်အံၤတမူတခုဘၣ်, တၢ်အိၣ်မူဃံးထီၣ်တဆီဘၣ်တဆီ, ဒီးတကပၤစ့ၢ်ကီး ဘၣ်တူၢ်ဘၣ်, ပတူၢ်ဘၣ်ဝဲဒၣ် န့ဆၢၣ်တၢ်အိၣ်သး, န့ဆၢၣ်တၢ်အိၣ်သးစံးဒၣ်န့ၣ် ဆၢကတီၢ်ခဲအံၤ ပထံပကီၢ်န့ၣ် တၢ်ကိၢ်ဆူၣ်, တၢ်ကိၢ်ဆူၣ် စးထီၣ်လၢမုၢ်ဂီၤ မုၢ်ဆါ မုၢ်နၤ, ပှၤဖိသၣ်တုၤလီၤလၢပှၤသူၣ်က့သးပှၢ်သ့ၣ်တဖၣ် လီၤစၢ်လီၤဘဲ အဂံၢ်အဘါ စံၣ်လီၤစှၤလီၤဝဲဒၣ် ခီဖျိလၢတၢ်ကိၢ်ဆူၣ်ထီၣ်ဝဲဒၣ်အဃိန့ၣ်လီၤ. အဃိန့ၣ်ဒီး မ့ၢ်ကွၢ်က့ၤတၢ်လီၢ်လၢအခုၣ်သ့ၣ်တဖၣ် ဒ်သိး shopping mall သ့ၣ်တဖၣ် တၢ်ဆါဟံၣ်တၢ်ဆါဒၢးသ့ၣ်တဖၣ် ဒ်သိး hotel သ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်ပှၤအိၣ်ပှဲၤပှဲၤလီၤ. ဒ်သိးတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်န့ၣ် အဝဲသ့ၣ်တဖၣ် မ့ၣ်အူတဟဲသနာ်က့န့ၣ် အဝဲသ့ၣ်တဖၣ်မၤလၢ စက်ပေါ့နော်, သူဝဲဒၣ်မီးစက်အဃိန့ၣ်ဒီး aircon သ့ၣ်တဖၣ် အဝဲသ့ၣ်တဖၣ်ဟ့ၣ်ဝဲပှဲၤပှဲၤသ့. အဃိန့ၣ်ဒီး မ့မ့ၢ်ကွၢ်က့ၤ ထဲလၢပှၤဆူးပှၤဆါသ့ၣ်တဖၣ် အတၢ်ဆူးတၢ်ဆါသ့ၣ်တဖၣ် အိၣ်ဆူၣ်ထိၣ်အီၤကျ့ၤဝဲ ဒီးကဘၣ်က့ၤဆံးလီၤဝဲအဆၢကတီၢ်ဒၣ်လဲာ် ပှၤလၢတအဲၣ်ဒိးက့ၤဆံးလီၤ တၢ်ဆါဟံၣ်သ့ၣ်တဖၣ်အိၣ်ဝဲဒၣ် နၢ်ဟူဘၣ်သရၣ်မုၣ်တဂၤတဲဝဲဒၣ် အဃိန့ၣ်ဒီး ပမ့ၢ်ကွၢ်က့ၤတၢ်လီၢ်လၢအခုၣ်သ့ၣ်တဖၣ်န့ၣ် တၢ်ပှၤအိၣ်ပှဲၤပှဲၤလီၤ. အဃိန့ၣ်ဒီး ပမ့ၢ်ကွၢ်က့ၤ တၢ်သ့ၣ်တဖၣ်အံၤ ပဝဲပှၤကူပှၤကညီသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်, ပဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်. အဃိန့ၣ်ဒီး ပဝဲပှၤကူပှၤကညီဖိသ့ၣ်တဖၣ်န့ၣ် ပဃုဝဲဒၣ် ပဃုဝဲဒၣ်တၢ်ထူၣ်ဖျဲးကျဲအမျိုးမျိုး ဒ်သိးပကထူၣ်ဖျဲးထီၣ်ကွံာ်ဝဲဒၣ်လၢ ဟီၣ်ခိၣ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အကလုာ်ကလုာ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်လၢတကပၤစ့ၢ်ကီး ပှၤဖီၣ်တၢ်လဲၢ်တၢ်သ့ၣ်တဖၣ်အါထီၣ် မ့မ့ၢ်သိးပှၤသူၣ်ဘီၣ်သးစၢ်သ့ၣ်တဖၣ် ဃုဝဲဒၣ်တၢ်ထူၣ်ဖျဲးအကျဲ ဒီးခီဃီၤဆူ ထံဂုၤကီၢ်ဂၤသ့ၣ်တဖၣ်အိၣ်ထီၣ်ဝဲ ဒီးအါထီၣ်ဝဲ ဒီးဒ်န့ၣ်အသိး တၢ်ပှ့ၤထီၣ်ကလံၤထီၣ် တၢ်ဖံးတၢ်မၤသ့ၣ်တဖၣ် တၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ထီၣ်ဝဲ ပမ့ၢ်ကွၢ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ဟဲထီၣ်ဝဲတကလုာ်ဘၣ်တကလုာ် ဒီးတကထြၢဘၣ်တကထြၢ ပဝဲအဃိန့ၣ်ဒီး ပဝဲကိးဂၤဒဲးန့ၣ် ဆၢကတီၢ်ခဲအံၤန့ၣ် ပကဃုစ့ၢ်ကီးဝဲဒၣ် တၢ်ထူၣ်ဖျဲးကျဲတဘိဘိ လၢကဘီၣ်ထီၣ် ကမၤဘီၣ်ထီၣ်ညီထီၣ်က့ၤပတၢ်အိၣ်မူန့ၣ်လီၤ. အဃိန့ၣ်ဒီး ဆၢကတီၢ်နၣ်ရံၣ်ခဲအံၤစ့ၢ်ကီး ယသးအိၣ်ဟ့ၣ်ဂံၢ်ဘါလိာ်သကိးပသး လၢပမ့ၢ်ဃုဝဲဒၣ် တၢ်ထူၣ်ဖျဲးကျဲ န့ၣ် ပကဃုဝဲတၢ်ထူၣ်ဖျဲးကျဲဒ်လဲၣ်. ပကဃုဝဲတၢ်ထူၣ်ဖျဲးကျဲဒ်လဲၣ်. အဃိန့ၣ်ဒီး ပမ့ၢ်ဃုဝဲဒၣ်တၢ်ထူၣ်ဖျဲးကျဲ အဂီၢ်န့ၣ် အဆိကတၢၢ်န့ၣ် ပကဘၣ်ဃုဝဲဒၣ်တၢ်ထူၣ်ဖျဲးကစၢ်, တၢ်ထူၣ်ဖျဲးကစၢ်မးန့ၣ် ကဖိၣ်ထွဲထီၣ်ခံလၢတၢ်ထူၣ်ဖျဲးကျဲ, ကစၢ်ယွၤကတဲာ်ကတီၤက့ၤတၢ်ထူၣ်ဖျဲးကျဲလၢပှၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ဖဲမ့ၢ်ကယဃုထၢထီၣ်လံာ်စီဆှံ 2မိၤၡ့ အဆၢဒိၣ် 3 အဆၢဖိ 7 တုၤလၢ 8 န့ၣ် ကထံၣ်ဘၣ်ဝဲဒၣ် ကစၢ်ယွၤတၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ်ကစၢ်ယွၤစံးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤမၤတၢ်အၢၣ်လီၤအီလီၤဒီး ပှၤအံၣ်စရ့လးဖိသ့ၣ်တဖၣ် ဖဲန့ၣ်ဆၢကတီၢ်န့ၣ် ကစၢ်ယွၤဃုထၢထီၣ်ဝဲဒၣ် ဟိၣ်နၢ် လၢအမ့ၢ်ဝဲဒၣ်စီၤမိၤၡ့ ဒ်သိးဒီးကထူးထီၣ်ကွံာ်အပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ်လၢကီၢ်အဲၤကူပတူး အတၢ်စိာ်မၢကၢကုၢ်ပူၤလီၤ. ပမ့ၢ်ကွၢ်လံာ်စီဆှံတၢ်ဂ့ၢ်အခီၣ်ထံးန့ၣ် လၢတၢ်ဆၢကတီၢ်ဖဲန့ၣ်န့ၣ် စီၤပၤလၢအဲၤကူပတူးတဖၣ်န့ၣ် အဝဲသ့ၣ်တဖၣ်ထီၣ်နီတဆီဘၣ်တဆီ ဒီး လီၢ်ကီၢ်အဲၤကူပတူးအပူၤန့ၣ် တၢ်ဆီတလဲမၤအသးအါမံၤအါမံၤလီၤ. ပမ့ၢ်ကွၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်လၢကီၢ်အဲၤကူပတူးအပူၤ အါနံၤအါလါ အပှၤကညီနီၣ်ဂံၢ်အါထီၣ်ဒိၣ်ထီၣ် အဂံၢ်ဘါဒိၣ်ထီၣ်ဆူၣ်ထီၣ် အဃိန့ၣ်ဒီးပှၤအဲၤကူပတူးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ဘၣ်ယိၣ်ဘၣ်ဘှီဝဲဒၣ် ဒီးမၢအီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ဒ်သိးကကဲကုၢ် ဒီးကဘှီထီၣ်ဝဲဒၣ်ဝ့ၢ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ် ပှၤအံၣ်စရ့လးဖိသ့ၣ်တဖၣ် အိၣ်လၢကီၢ်အဲၤကူပတူးဆၢကတီၢ်န့ၣ် ကီၢ်အဲၤကူပတူးအထံအကီၢ်န့ၣ် ဒိၣ်ထီၣ်ထီထီၣ် ဒိၣ်ထီၣ်လဲၢ်ထီၣ် တၢ်လဲၤထီၣ်လဲၢ်ထီၣ်အိၣ်ထီၣ်အါမးလီၤ. ဘၣ်ဆၣ်တုၤမ့ၢ်စီၤပၤအသီလၢအမ့ၢ်စီၤပၤဟၤရိၤ အဝဲပၢတၢ်အစိၤလီၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်တၢ်မၤအၢမၤနးအီၤ အကလုာ်ကလုာ် ဒီးဘၣ်တၢ်မၢကၢကုၢ်အီၤလီၤ. ဖဲန့ၣ် ပမ့ၢ်ကွၢ်စီၤပၤဖၤရိၤန့ၣ် မ့ၢ်စီၤပၤတဂၤလၢအထီဒါဝဲဒၣ်စီၤမိၤၡ့, မ့ၢ်စီၤပၤတဂၤလၢအသးကိးဒိၣ်မးနီၤ, အသးကိးအသးဆူၣ်ဒိၣ်မး. အဃိန့ၣ်ဒီး ပမ့ၢ်ကွၢ်ဖဲလၢစီၤမိၤၡ့ဒီးစီၤအၤဟရိၤ အဝဲသ့ၣ်လဲၤဒီးဃ့ဝဲဒၣ်တၢ်ပျဲ လၢပှၤအံၣ်စရ့လးဖိသ့ၣ်တဖၣ် ကက့ၤမၤဘူၣ်လၢပှၤမုၣ်ကနၢအဆၢကတီၢ်န့ၣ် တၢ်အဆိကတၢၢ်လၢစီၤပၤတဲက့ၤဝဲဒၣ်အဝဲသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်, မ့ၢ်တၢ်ကတိၤမနုၤလဲၣ်န့ၣ် ယွၤမ့ၢ်မတၤတဂၤလဲၣ်, ယတသ့ၣ်ညါဘၣ်ယွၤဘၣ်, ယတပျၢ်စ့ၢ်ကီးပှၤအံၣ်စရ့လးဖိဘၣ်. ခီဖျိလၢတၢ်လဲၤဃ့တၢ်ပျဲတခါအံၤအဃိန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ် တၢ်ကွၢ်ဆၢၣ်မဲာ် ပိာ်နးထီၣ်အါထီၣ် တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် ဒီးဘၣ်တၢ်မၤကီမၤခဲအီၤ နးနးကျဲၤအါန့ၢ်ဒံးအလီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ် 2မိၤၡ့ အဆၢဒိၣ် 7 အဆၢဖိ 13 တုၤလၢ 15 န့ၣ် ကထံၣ်ဘၣ်ဝဲဒၣ် ကစၢ်ယွၤစံးဘၣ်ဝဲဒၣ်စီၤမိၤၡ့ ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ် ဖၤရိၤမၤကိးထီၣ်အသး ဒီးတဒိကနၣ်ယကလုၢ်ဘၣ်, အဝဲတပျဲယပှၤဂီၢ်မုၢ်ဘၣ်, လၢဂီၤဂီၤန့ၣ် လဲၤဆၢထၢၣ်လၢထံကျိနံၤတက့ၢ်. ဖဲဖၤရိၤဟဲလီၤန့ၣ် ယၤထီၣ်နနီၣ်ထိးဘိလၢကီၢ်အဲၤကူပတူးအထံဖီခိၣ်တက့ၢ်. ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤစံၣ်ညီၣ်ဝဲဒၣ်, ကစံၣ်ညီၣ်ဝဲဒၣ်ပှၤအဲၤကူပတူးဖိသ့ၣ်တဖၣ် ခီဖျိလၢတၢ်ပနီၣ်လီၤလး, တၢ်ပနီၣ်လီၤလးအမံၤ 10 န့ၣ်လီၤ. ပကမ့ၢ်ဖးကွၢ် တၢ်တဆီဘၣ်တဆီန့ၣ် ပကထံၣ်ဘၣ်ဝဲဒၣ် လၢယ့ၣ်ဘြံၤကျိာ်တၢ်ကတိၤ, အဝဲသ့ၣ်တၢ်ပနီၣ်လီၤလးအံၤန့ၣ် လၢယ့ၣ်ဘြံၤကျိာ်တၢ်ကတိၤလွံၢ်ဖျၢၣ်လၢအဘၣ်တၢ်သူအီၤလၢတၢ်ဂ့ၢ်တဖၣ်အံၤအဂီၢ်န့ၣ် ပကထံၣ်ဘၣ်ဝဲဒၣ် ခ့ခါအဲကလံးကျိာ် အဝဲကွဲးထုးထီၣ်ဒီး ကွဲးကျိာ်ထံက့ၤဝဲဒ်လဲၣ်န့ၣ် မ့ၢ်တၢ်လီၤလး, မ့ၢ်တၢ်လီၤလး, တၢ်လီၤပျံၤလီၤဖုး, တၢ်စံၣ်ညီၣ်, တၢ်တတၢၢ်တနၤ, ဒီးဘၣ်တၢ်ကိးစ့ၢ်ကီးလၢ တၢ်ဆူးအၢဆါသီ တၢ်ဆါသံသတြူၢ်န့ၣ်လီၤ. အဃိန့ၣ်ဒီး မုၢ်တနံၤအံၤ ပကမၤလိသကိး တၢ်ဂ့ၢ်လၢဘၣ်ထွဲဒီး တၢ်ဂ့ၢ်လၢအိၣ်လၢခံမိၤၡ့အဆၢဒိၣ် 7 တုၤလီၤလၢခံမိၤၡ့အဆၢဖးဒိၣ် 12 မ့ၢ်တၢ်ဂ့ၢ်မနုၤသ့ၣ်တဖၣ်လဲၣ်န့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအဘၣ်ဃးဒီးတၢ်ပနီၣ်လီၤလးအမံၤ 10 လၢကစၢ်ယွၤမၤန့ၣ်လီၤ. ပကထံၣ်ဘၣ်ဝဲဒၣ်တၢ်ပနီၣ်လီၤလးအဆိကတၢၢ်တခါန့ၣ် မ့ၢ်ဝဲဒၣ် ထံကဲထီၣ်ဝဲဒၣ်တၢ်သွံၣ်, ထံကဲထီၣ်ဝဲဒၣ်တၢ်သွံၣ်န့ၣ်လီၤ. ပမ့ၢ်စးထီၣ်ကွၢ်လၢခံမိၤၡ့အဆၢဒိၣ် 7 အဆၢဖိ 14 တုၤလီၤလၢ 24 န့ၣ် ပကထံၣ်ဘၣ်ဝဲဒၣ် စီၤမိၤၡ့ ဒီးစီၤအၤဟရိၣ် မၤဝဲဒ်ကစၢ်ယွၤမၤလိာ်အီၤအသိးလီၤ. ပမ့ၢ်ကွၢ်ဖဲလၢစီၤအၤဟရိၣ်ဒိးထီၣ်ဝဲဒၣ်ထံအဆၢကတီၢ်လီၤန့ၣ် ထံန့ၣ်ကဲထီၣ်ဝဲဒၣ်တၢ်သွံၣ်လီၤ. ဖဲန့ၣ်လၢထံညါပူၤညၣ်ခဲလၢာ်န့ၣ် သံကွံာ်ဝဲ ဒီးနၢအုၣ်နီၤ, ထံနၢအုၣ်ထီၣ်ဝဲဒုးဒၣ်လဲာ် ပှၤအဲၤကူပတူးဖိသ့ၣ်တဖၣ် အီတသ့လ့ၤတက့လၢၤဘၣ်. တုၤလီၤလၢထံကျိ ဒီးထံကမါသ့ၣ်တဖၣ်ဒၣ်လဲာ် ကယဲၢ်ထံလၢအိၣ်လၢတၢ်အပူၤခဲလၢာ်န့ၣ် ကဲထီၣ်ဝဲဒၣ်တၢ်သွံၣ်န့ၣ်လီၤ. ဒီးတနွံဝံၤအလီၢ်ခံန့ၣ် ကစၢ်ယွၤထုးထီၣ်ကွံာ်ဝဲဒၣ်တၢ်သွံၣ်သ့ၣ်တဖၣ်, ဘၣ်ဆၣ် ဖၤရိၤန့ၣ် တပျၢ်လီၤဝဲဒၣ် အပှၤဂီၢ်မုၢ်သ့ၣ်တဖၣ်ဒံးဘၣ်. ဒီးဖဲန့ၣ်အဆၢကတီၢ်န့ၣ် တၢ်ပနီၣ်လီၤလး, တၢ်ပနီၣ်လီၤလး ခံမံၤတမံၤ, ခံမံၤတမံၤန့ၣ် ပကထံၣ်ဘၣ်ဝဲဒၣ် ဒ့ၣ်တဖၣ်ဟဲထွးထီၣ်, ဒ့ၣ်တဖၣ်ဟဲထွးထီၣ်, ပမ့ၢ်ကွၢ်ဖဲခံမိၤၡ့အဆၢဒိၣ် 7 အဆၢဖိ 25 တုၤလီၤလၢ အဆၢဒိၣ် 8 အဆၢဖိ 15 နီၤ. ပမ့ၢ်ဖးကဒီးတဆီဘၣ်ဆီန့ၣ် ပကထံၣ်ဘၣ်ဝဲဒၣ် ထံကဲထီၣ်တၢ်သွံၣ်ဝံၤအလီၢ်ခံန့ၣ် ပကထံၣ်ဘၣ်ဝဲဒၣ် ဒ့ၣ်အဖုအဂီၢ် ဟဲထီၣ်, ဟဲထွးထီၣ်ဝဲဒၣ်လၢ ဟီၣ်ခိၣ်ဖီလာ် သကူစၤဒၣ် တုၤလီၤလၢဟီၣ်ခိၣ်ဖီခိၣ်န့ၣ်လီၤ. ပကထံၣ်ဘၣ်ဝဲဒၣ်ဒ့ၣ်သ့ၣ်တဖၣ် စံၣ်ထီၣ်စံၣ်လီၤဝဲလၢဟံၣ်ဃၢ, စံၣ်ဝဲလၢတၢ်လီၢ်ကိးပူၤဒဲးလီၤ. ပကထံၣ်ဘၣ်ဝဲဒၣ် တၢ်သ့ၣ်တဖၣ်ဟဲအိၣ်ထီၣ်အသး, တၢ်လီၤလးသ့ၣ်တဖၣ်ဟဲအိၣ်ထီၣ်အသး, ဘၣ်ဆၣ်ဒီး ဖၤရိၤန့ၣ် အသးကိၢ်ဒံးအဖၢမုၢ်လီၤ. အသးကိၢ်ဒံးအဖၢမုၢ်လီၤ. တပျဲပှၤအံၣ်စရ့လးဖိသ့ၣ်တဖၣ်ဒံးဘၣ်. ဖဲန့ၣ် တၢ်ပနီၣ်လီၤလးသၢမံၤတမံၤ, တၢ်ပနီၣ်လီၤလးသၢမံၤတမံၤ ဟဲအိၣ်ထီၣ်ကဒီးဝဲဒၣ်. ပမ့ၢ်ဖးကဒီးခံမိၤၡ့အဆၢဒိၣ် 8 အဆၢဖိ 16 တုၤလီၤလၢ 19 န့ၣ် ပကထံၣ်ဘၣ်ကဒီး တၢ်ဃၣ်သူဃၣ်လါ, တၢ်ဃၣ်သူဃၣ်လါန့ၣ် ပမ့ၢ်ကွၢ်န့ၣ် လၢပယီၤကျိာ်န့ၣ်ကိးဝဲဒၣ်သၢမ့ၢ်နီၤ, တၢ်အကျံ, တၢ်အကျံ, ဖဲန့ၣ်စီၤပၤအၤဟရိၣ်, စီၤအၤဟရိၣ်န့ၣ် အဝဲဒိးကဒီးဝဲဒၣ်ဟီၣ်ခိၣ်လၢအနီၣ်ထိဘိ ဒီးဖဲန့ၣ်ဆၢကတီၢ်န့ၣ် ဟီၣ်ခိၣ်ကမူၣ်ခဲလၢာ်န့ၣ် ကဲထီၣ်ဝဲဒၣ်တၢ်ဃၣ်သူဃၣ်လါ တၢ်အကျံသ့ၣ်တဖၣ်န့ၣ်လီၤ. တၢ်ဃၣ်သူဃၣ်လါသ့ၣ်တဖၣ်ထီၣ်လၢပှၤကညီအလိၤ, ဒီးထီၣ်ဃုာ်လၢဆၣ်ဖိကီၢ်ဖိသ့ၣ်တဖၣ်အလိၤလီၤ. ဘၣ်ဆၣ်ဖဲန့ၣ် စီၤပၤအၤဟရိၣ်န့ၣ် အသးကိၢ်ဒံးအဖၢမုၢ်လီၤ. အသးကိၢ်ဒံးအဖၢမုၢ်လီၤ. အဝဲတပျဲဒံး, တပျဲဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ဒံးဘၣ်. ဒီးဖဲန့ၣ်ဆၢကတီၢ်န့ၣ် တၢ်ပနီၣ်လီၤလးလွံၢ်မံၤတမံၤ, တၢ်ပနီၣ်လီၤလးလွံၢ်မံၤတမံၤ ဟဲအိၣ်ထီၣ်အသးန့ၣ် တၢ်မနုၤတမံၤလဲၣ်န့ၣ် ပကထံၣ်ဘၣ်ဝဲဒၣ်, ပမ့ၢ်စးဖးန့ၣ် ပကထံၣ်ဘၣ်ကဒီး ခံမိၤၡ့အဆၢဒိၣ် 8 အဆၢဖိ 20 တုၤလီၤလၢ 32 န့ၣ် ပကထံၣ်ဘၣ်ကဒီးဝဲဒၣ် သးဘံလါတဖၣ်ဟဲထီၣ်, သးဘံလါတဖၣ်ဟဲထီၣ်, တၢ်ဃၣ်သူဃၣ်လါသ့ၣ်တဖၣ် ဟဲထီၣ်ထွးထီၣ်ဝဲဒၣ်ဝံၤအလီၢ်ခံန့ၣ် ယွၤဆှၢလီၤကဒီးဝဲဒၣ် သးဘံလါအဖုအဂီၢ်လီၤ. သးဘံလါအါကလၢာ်လီၤ. ဟံၣ်ညါပူၤနာ်က့ၤ ပှဲၤဒီးသးဘံလါသ့ၣ်တဖၣ်, ဒီးမူခိၣ်ဒီတဘ့ၣ် ခံးဝဲဒီးတၢ်သးဘံလါသ့ၣ်တဖၣ်, မ့မ့ၢ်ပှၤအံၣ်စရ့လးဖိသ့ၣ်တဖၣ်အိၣ်တၢ်လီၢ်န့ၣ် တၢ်ဃၣ်သူဃၣ်လါသ့ၣ်တဖၣ် သးဘံလါသ့ၣ်တဖၣ်တအိၣ်နီတမံၤဘၣ်. ဒီးဖဲန့ၣ် ကစၢ်ယွၤမၤကဒီးတၢ်လီၤလးယဲၢ်မံၤတမံၤ, တၢ်ပနီၣ်လီၤလးယဲၢ်မံၤတမံၤန့ၣ် ပကမံစးဖးန့ၣ် ပကထံၣ်ဘၣ်ကဒီး ခံမိၤၡ့အဆၢဒိၣ် 9 အဆၢဖိ 1 တုၤလၢ 7 န့ၣ် ပကထံၣ်ဘၣ်ဝဲဒၣ် ဆၣ်ဖိကီၢ်ဖိသ့ၣ်တဖၣ်သံဝဲ, ဆၣ်ဖိကီၢ်ဖိသ့ၣ်တဖၣ်သံဝဲ, ဖဲန့ၣ် ကစၢ်ယွၤမၤဝဲဒၣ် ဒီးတၢ်ဆါအၢဖးဒိၣ်လီၤဝဲ လၢဆၣ်ဖိကီၢ်ဖိသ့ၣ်တဖၣ်လၢအိၣ်လၢကီၢ်ဒီဘ့ၣ်ညါန့ၣ်လီၤ. ပကထံၣ်ဘၣ်ဝဲဒၣ် ကသ့ၣ်ကိလးအူ ဒီးကျီၢ်သ့ၣ်တဖၣ်သံလၢအကထိတဖၣ်ကထိလီၤ. ဖဲန့ၣ်ဘၣ်ဆၣ်ဒီး ပှၤအံၣ်စရ့လးဖိသ့ၣ်တဖၣ် အဆၣ်ဖိကီၢ်ဖိသ့ၣ်တဖၣ်တဘၣ်တၢ်နီတမံၤဘၣ်. တၢ်အံၤန့ၣ်မ့ၢ်ကစၢ်ယွၤမၤတၢ်လီၤလိၢ်လီၤလး တၢ်ပနီၣ်လီၤလးယဲၢ်မံၤတမံၤန့ၣ်လီၤ. ဒီးတၢ်ပနီၣ်လီၤလးဃုမံၤတမံၤ လၢကစၢ်ယွၤမၤဝဲန့ၣ် ပကထံၣ်ဘၣ်ကဒီးဖဲ ခံမိၤၡ့အဆၢဒိၣ် 9 အဆၢဖိ 8 တုၤလီၤလၢ 12, ခံမိၤၡ့အဆၢဒိၣ် 9 အဆၢဖိ 8 တုၤလီၤလၢ 12 န့ၣ် ပကထံၣ်ဘၣ်ဝဲဒၣ် တၢ်ဝံတၢ်စူၤ, ဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်ဝဲဒၣ် စီၤမိၤၡ့ ဒီးစီၤအၤဟရိၣ်န့ၣ် အဝဲသ့ၣ်ဟံးန့ၢ်ဝဲဒၣ် ဖးဆါလၢဖးကပူၤ ဒီးဖှံထီၣ်ဝဲ ဖှံထီၣ်ဝဲလၢဟီၣ်ခိၣ် ဖှံထီၣ်ဝဲလၢမူခိၣ် ဒ်တၢ်အၢၣ်အသိးဝံသးစူၤကလာ်န့ၣ် တၢ်အဝ့တဖၣ် တၢ်အဝ့တဖၣ်ကဲထီၣ်လၢပှၤကညီလိၤ ဒီးဆၣ်ဖိကီၢ်ဖိအလိၤခဲလၢာ်န့ၣ်လီၤ. ဒီးတၢ်ပနီၣ်လီၤလး နွံမံၤတမံၤလၢကစၢ်ယွၤမၤဝဲဒၣ်န့ၣ် သူၣ်လီၤဝဲ သူၣ်လီၤဝဲစံးတၢ်န့ၣ် ဖဲအံၤန့ၣ် ပတဲဝဲဒၣ်လၢ မိုးကြိုး မိုးသီးကျ ဘၣ်နီၤ, မိုးသီးကျ န့ၣ်လီၤ. ပမ့ၢ်ဖးဝဲဒၣ်ဖဲ 2 မိၤၡ့ ဆၢဒိၣ် 9 ဆၢဖိ 13 တုၤလီၤလၢ 35 န့ၣ် ပကထံၣ်ဘၣ်ဝဲဒၣ် ကလံၤမုၢ်လီၤဖးဒိၣ်, ကလံၤအူဖးဒိၣ်, ဒီးဖဲန့ၣ်ဆၢကတီၢ်န့ၣ် သူၣ်လီၤဖးဒိၣ်လီၤ. တကဲထီၣ်ဒ်သိးအံၤနီတဘျီဘၣ်, လၢကီၢ်အဲၤကူပတူးပူၤန့ၣ် ပမ့ၢ်ကွၢ်န့ၣ် တကဲထီၣ်ပူၤနီတဘျီဘၣ်. ဘၣ်ဆၣ်စီၤမိၤၡ့ဒီးစီၤအၤဟရိၣ်န့ၣ် ဃ့တၢ်လၢပှၤအံၣ်စရ့လးဖိအဂီၢ်လီၤ. ဘၣ်ဆၣ်န့ၣ် ဖၤရိၤန့ၣ် တဟ့ၣ်ပှၤအံၣ်စရ့လးဖိခွဲးလၢ ကဟးထီၣ်လၢအကီၢ်နီတစဲးနီတဘျီဒံးဘၣ်. ဒီးဖဲန့ၣ် တၢ်ပနီၣ်လီၤလး ဃိးမံၤတမံၤ ကဲထီၣ်အသးန့ၣ် ပကထံၣ်ဘၣ်ဖဲ 2 မိၤၡ့ အဆၢဒိၣ် 10 အဆၢဖိ 1 တုၤလၢ 20 န့ၣ် ပမ့ၢ်ဆၢဖးကဒီးန့ၣ် ပကထံၣ်ဘၣ်ဝဲဒၣ် ဒွဲၣ်ဧိၤသကံၢ်ဧိၤဟဲထီၣ်ဝဲဒၣ်, ဒွဲၣ်ဧိၤသကံၢ်ဧိၤဟဲထီၣ်ဝဲဒၣ်. သူၣ်ဖးဒိၣ်လီၤဝံၤအလီၢ်ခံန့ၣ် ပကထံၣ်ဘၣ်ဝဲဒၣ်ကလံၤမုၢ်ဖးဒိၣ်ဟဲလီၤ လၢမုၢ်ထီၣ်တခီ ဒီးဟဲစိာ်ဝဲဒၣ် ဒွဲၣ်သ့ၣ်တဖၣ်အါအါဂီၢ်ဂီၢ်လီၤ. ဖဲန့ၣ်ဒွဲၣ်တဖၣ်အီၣ်ကွံာ်ဝဲဒၣ် ကယဲၢ်မ့ၢ်တၢ်လၢ်သံကစဲးသ့ၣ်တဖၣ် ဒီးမၤဟးဂီၤကွံာ်ဝဲဒၣ်တၢ်မူၤတၢ်ဘိသ့ၣ်တဖၣ်, သ့ၣ်ထူၣ်သ့ၣ်တဖၣ် ဒီးမၤဟးဂီၤကွံာ်အီၣ်ကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်န့ၣ် ဖၤရိၤန့ၣ် အဝဲတဟ့ၣ်တၢ်ပျဲလၢပှၤအံၣ်စရ့လးဖိသ့ၣ်တဖၣ် ကထွးထီၣ်ဝဲဒၣ်လၢထံကီၢ်ဒံးဘၣ်. ဒီးတၢ်ပနီၣ်လီၤလးခွံမံၤတမံၤ လၢပကထံၣ်ဘၣ်ကဒီးန့ၣ် ဖျါဖဲ 2 မိၤၡ့ အဆၢဒိၣ် 10 အဆၢဖိ 21 တုၤလီၤလၢ 29 န့ၣ် ပမ့ၢ်ဆၢဖးကဒီးန့ၣ် ပကထံၣ်ဘၣ်ဝဲဒၣ် တၢ်ခံးသူသၢနံၣ်သၢနါ, တၢ်ခံးသူသၢနံၣ်သၢနါ, တၢ်ခံးလီၤဝဲသၢနံၣ်သၢနါအတီၢ်ပူၤလီၤ. ဖဲန့ၣ် ပှၤအဲၤကူပတူးဖိသ့ၣ်တဖၣ်န့ၣ် တထံၣ်တၢ်နီတမံၤဘၣ်. မုၢ်အမဲာ် လါအမဲာ် ဆၣ်အမဲာ် အဝဲသ့ၣ်တထံၣ်တၢ်နီတမံၤဘၣ်. ဘၣ်အိၣ်ဝဲဒၣ်လၢတၢ်ခံးတၢ်နါ သၢနံၣ်သၢနါအဆၢကတီၢ်န့ၣ်လီၤ. ဒီးတၢ်ပနီၣ်လီၤလးအမံၤ 10, အမံၤ 10 လၢ ကစၢ်ယွၤမၤဝဲ လီၢ်ခံကတၢၢ်န့ၣ် မ့ၢ်ဝဲဒၣ် ဖိဝဲၢ်ကိသ့ၣ်တဖၣ်ဘၣ်တၢ်မၤသံအီၤန့ၣ်လီၤ. ဖိဝဲၢ်ကိသ့ၣ်တဖၣ်ဘၣ်တၢ်မၤသံအီၤန့ၣ်လီၤ. ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 11 အဆၢဖးဒိၣ် 11 တုၤလီၤလၢအဆၢဖးဒိၣ် 12 န့ၣ် ပကထံၣ်ဘၣ်ဝဲဒၣ် တၢ်လီၤလး တၢ်ပနီၣ်လီၤလး လၢခံကတၢၢ်တခါလၢကစၢ်ယွၤမၤဝဲန့ၣ် မ့ၢ်ဝဲဒၣ် တၢ်ဒုးသံကွံာ်ဝဲဒၣ် ပှၤအဲၤကူပတူးဖိဝဲၢ်ကိ တုၤလီၤလၢ ဆၣ်ဖိကီၢ်ဖိအဒၢ ဖိဝဲၢ်ကိခဲလၢာ်လီၤ. ဖဲန့ၣ် တၢ်မၤသးအံၤဝံၤအလီၢ်ခံန့ၣ်မး စီၤပၤဖၤရိၤန့ၣ် အဝဲပျဲက့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢကလဲၤမၤဘူၣ် ဒ်ကစၢ်ယွၤမၤလိာ်အီၤအသိးန့ၣ်လီၤ. အဃိန့ၣ်ဒီး ကစၢ်ယွၤမၤဝဲဒၣ်တၢ်ပနီၣ်လီၤလးသ့ၣ်တဖၣ်အံၤ တခါဒီးတခါန့ၣ် အဘၢၣ်စၢၤန့ၣ် မၤကိးထီၣ်ဝဲဒၣ်စီၤပၤဖၤရိၤအသးလီၤ. တၢ်တဂ့ၤတဝါတဖၣ်အံၤန့ၣ် ဟဲဘၣ်ဝဲဒၣ်ပှၤအဲၤကူပတူးဖိလီၤ. အဝဲသ့ၣ်န့ၣ် ဘၣ်မနုၤအဃိသတးလဲၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဂံၢ်ပာ်ဘါ သန့ၤထီၣ်အသးဒၣ်လၢထံကျိမိၢ်ပှၢ်, ထံကျိမိၢ်ပှၢ် ဒီးအဝဲသ့ၣ်တဖၣ်န့ၣ် ပာ်ကဲဝဲ ထံကျိမိၢ်ပှၢ်ဒ်အယွၤစ့ၢ်ကီးလီၤ. လၢတၢ်ဖိတၢ်လံၤအကျါ ပမ့ၢ်ကွၢ်လၢဆၣ်ဖိကီၢ်ဖိအကျါန့ၣ် အဝဲသ့ၣ်ပာ်ဒိၣ်ဝဲဒၣ်ဂီၤဖံး, ဂီၤဖံး ဒီးအဝဲသ့ၣ်ဘါစ့ၢ်ကီးဝဲဒၣ်မုၢ် ဒ်အကစၢ်အသိးအဃိန့ၣ်ဒီး တၢ်လီၤလးလၢကစၢ်ယွၤမၤဝဲသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤလၢအဝဲသ့ၣ်တဖၣ်အဂီၢ်ဒိၣ်နီၢ်မးန့ၣ်လီၤ. အဃိန့ၣ်ဒီး တၢ်သ့ၣ်တဖၣ်မ့ၢ်တၢ်မၤသးနီၢ်နီၢ်, တၢ်မၤတ့ၢ်သးနီၢ်နီၢ်သ့ၣ်တဖၣ် လၢကစၢ်ယွၤအကလုၢ်ကထါ ပာ်ဖျါတ့ၢ်လံဝဲအသိးန့ၣ်ဒီး ပှၤအဲၤကူပတူးဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ပနီၣ်လီၤလးသ့ၣ်တဖၣ်အံၤ နးနးကျံးကျံး ဘၣ်ဆၣ်န့ၣ် ကစၢ်ယွၤန့ၣ် မၤထူၣ်ဖျဲးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢတၢ်လီၤလးအမံၤ 10 န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢပစိၤဆၢကတီၢ်အံၤ တၢ်ပနီၣ်သ့ၣ်တဖၣ်အံၤန့ၣ် တၢ်ပနီၣ်သ့ၣ်တဖၣ် ဒ်ကစၢ်ယွၤကလုၢ်ကထါ တဲဝဲအသိးန့ၣ် ဟဲကဲထီၣ်အသးတခါဝံၤတခါလံ. ပမ့ၢ်စးထီၣ်ကွၢ်လၢ 2020 န့ၣ် ဟီၣ်ခိၣ်ဒီဘ့ၣ်ဘၣ်သဂၢၢ်ဒီး COVID-19 တၢ်ဆါသံသတြိာ် တၢ်ကိးတၢ်ဃာ်တခါအံၤန့ၣ် မၤဘၣ်ဒိမၤဘၣ်ထံးကွံာ်ဝဲဒၣ် ကယဲၢ်မ့ၢ်တၢ်ခဲလၢာ် တၢ်ဖံးတၢ်မၤ တၢ်လဲၤတၢ်က့ၤ တၢ်ရ့လိာ်ဘၣ်ထွဲ တုၤလီၤလၢတၢ်ဘူၣ်တၢ်ဘါသ့ၣ်တဖၣ်ဒၣ်လဲာ် ဘၣ်ဆိကတီၢ်ကွံာ်ဝဲဒၣ်ခဲလၢာ်ခဲဆ့ အိၣ်ဝဲဒၣ်, ဒီးပှၤတနီၤတူၢ်ဘၣ်တၢ်ဆါအၢ, ဒီးသးသမူလၢအကကွဲၢ်သ့ၣ်တဖၣ် ဘၣ်ဟးမူၤဟးမၤကွံာ်ဝဲဒၣ် ခီဖျိလၢတၢ်ဆါအၢအံၤအဃိန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်လၢပထံပကီၢ်တဘ့ၣ်အံၤ တၢ်အိၣ်သးတၢ်မၤသးသ့ၣ်တဖၣ် တၢ်အိၣ်သးထံကီၢ်တၢ်ပၢတၢ်ပြးတဘၣ်လီၢ်ဘၣ်စးအဃိန့ၣ်ဒီး ထံကီၢ်တမူတခူၣ်ဘၣ်. တကပၤစ့ၢ်ကီး ပမ့ၢ်ကွၢ်န့ၣ် တၢ်ဂ့ၢ်တၢ်ခၢၣ်သ့ၣ်တဖၣ်အိၣ်ထီၣ်ဝဲအကလုာ်ကလုာ်အဃိန့ၣ်ဒီး ပထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်လၢအခးသ့ၣ်တဖၣ် ဘၣ်တနီၤဘၣ်ဃ့ၢ်မှံဟးဖျိး ဘၣ်သူၣ်လီၤသူၣ်ကျဲ ဒီးဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ် တၢ်လီၢ်တဘျုးတီၤဝ့ၢ်တဘျုးဝ့ၢ် ဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်ဒိၣ်ထီၣ်ဆူၣ်ထီၣ် ဘၣ်ကွၢ်ဆၢၣ်မဲာ်ဒီးတၢ်မၤတံာ်တာ်သ့ၣ်တဖၣ်အဃိန့ၣ်ဒီး ဘၣ်သူၣ်လီၤသူၣ်ကျဲ ဘၣ်ဃ့ၢ်အိၣ်ခူသူၣ်လၢတၢ်လီၢ်ဂုၤဂၤသ့ၣ်တဖၣ် ဘၣ်တၢ်ဖီၣ်ဃာ်ဆၢဃာ်သ့ၣ်တဖၣ် တုၤလီၤလၢပှၤတနီၤဘၣ်ဟ့ၣ်လီၤကွံာ်အသးသမူသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီးတနံၤဘၣ်တနံၤ ပတၢ်အိၣ်မူန့ၣ် မ့ၢ်တၢ်အိၣ်မူ ပအိၣ်မူဘၣ်ထဲဒၣ်လၢတၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီအဃိန့ၣ်ဒီး ပဝဲခဲလၢာ်န့ၣ် ပအဲၣ်ဒိးတၢ်ထူၣ်ဖျဲး ပအဲၣ်ဒိးတၢ်ထူၣ်ဖျဲးလၢတၢ်တဲတဲတနါ အကလုာ်ကလုာ်သ့ၣ်တဖၣ်အံၤအဃိန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်တၢ်အဒိန့ၣ် ထံကီၢ်တဘ့ၣ် တုၤအန့ၢ်ဘၣ်တၢ်သဘျ့တၢ်ထူၣ်ဖျဲးန့ၣ် ပှၤကိးဂၤဒဲးသးခုလီၤ. ဒ်န့ၣ်အသိး ကူၣ်စ့ၢ်ကီး မ့ၢ်ဒိးန့ၢ်ဘၣ်တၢ်သဘျ့န့ၣ် မ့ၢ်တၢ်သးခုလၢအဝဲသ့ၣ်တဖၣ်အဂီၢ်လီၤ. ဒ်န့ၣ်အသိး ပှၤဘၣ်တၢ်စၢဃာ်တဂၤ မ့ၢ်ထီၣ်ထီၣ်ဝဲဒၣ်လၢ ဃိာ်လီၤန့ၣ် မ့ၢ်တၢ်သးခုန့ၣ်လီၤ. အဃိန့ၣ်ဒီး ယဖးဘၣ်တၢ်ဂ့ၢ်ဖိတခါ, တၢ်ဂ့ၢ်ဖိတခါ လၢ တၢ်မၤတ့ၢ်သးနီၢ်နီၢ်လီၤ. လၢအပူၤကွံာ် ဟီၣ်ခိၣ်တၢ်ဒုးခံဘျီတဘျီ, ဟီၣ်ခိၣ်တၢ်ဒုးခံဘျီတဘျီ ကဲထီၣ်အသးအဆၢကတီၢ်န့ၣ် ပှၤစိာ်တၢ်သးခုကစီၣ်ဟံၣ်ဖိဃီဖိတဒူၣ်လၢအမ့ၢ်ဝဲဒၣ် Dick ဒီး Margaret, Dick ဒီး Margaret မ့မ့ၢ်လၢအဖိခံဂၤန့ၣ်မ့ၢ်ဝဲဒၣ် Johnny ဒီး Ann, Johnny ဒီး Ann အဝဲသ့ၣ်တဖၣ်န့ၣ် လဲၤစိာ်ဝဲဒၣ်တၢ်သးခုကစီၣ် ဆူဝ့ၢ် ရှၣ်ကၠူန့ၣ်လီၤ. ဖဲန့ၣ်အဆၢကတီၢ်န့ၣ် Japan, Japan သ့ၣ်တဖၣ်လဲၤနုာ်လီၤဒုးဝဲဒၣ်တရူးကီၢ်, အဃိန့ၣ်ဒီးဟံၣ်ဖိဃီဖိတဒူၣ်အံၤ လဲၤတုၤဝဲဒၣ်လၢထံကီၢ်တဘ့ၣ်အံၤ တုၤသီသီ ဒီးတသ့ၣ်ညါပှၤအါအါဘၣ်. ဖဲန့ၣ်ဆၢကတီၢ်န့ၣ် Dick န့ၣ် ဆါထီၣ်ဝဲဒၣ်တဒူၣ်ကလး, အဃိန့ၣ်ဒီးဘၣ်ထီၣ်တၢ်ဆါဟံၣ်, မ့မ့ၢ် Margaret န့ၣ် အဝဲ ဘၣ်အိၣ်တ့ၢ်လၢ ဘၣ်အိၣ်လၢဟံၣ် ဘၣ်ကွၢ်ထွဲအဖိဆံးဖိခံဂၤ, ဒီးတနံၤဘၣ်တနံၤန့ၣ် Margaret န့ၣ် အိၣ်ဝဲဒၣ်ဟံၣ်ဒီး နၢ်ဟူဘၣ်တၢ်သီၣ်တၢ်သဲ တၢ်ဒုးတၢ်ယၤသ့ၣ်တဖၣ်ကဲထီၣ်, ဖဲန့ၣ်ဆၢကတီၢ်န့ၣ် ပှၤဒူဖိသဝီဖိသ့ၣ်တဖၣ် ပှၤဝ့ၢ်ဖိသ့ၣ်တဖၣ်န့ၣ် ဘိၣ်ထီၣ်ဝဲဒၣ်တၢ်ဘိၣ်တၢ်စဲၤသ့ၣ်တဖၣ် ဒ်သိးကသူၣ်လၢသူၣ်ကျဲအဂီၢ်လီၤ. မ့မ့ၢ် Dick ဒီးဟံၣ်ဖိဃီဖိတခီဒုး တုၤသီသီ အဝဲသ့ၣ်တဖၣ်တုၤသီသီအဃိ ကဘၣ်လဲၤဖဲလဲၣ် ကဘၣ်မၤဒ်လဲၣ်ဒ်လဲၣ်န့ၣ် တသ့ၣ်ညါဝဲဘၣ်. အဝဲသ့ၣ်ပျံၤတၢ်ဖုးတၢ်ဒိၣ်မး, ဒီးဖဲန့ၣ်အဆၢကတီၢ်န့ၣ် Margaret န့ၣ် အဝဲကွၢ်ထီၣ်ဝဲဒၣ် အဝဲအိၣ်ဝဲဒၣ်ဟံၣ်ထူၣ်အလိၤန့ၣ် ထံၣ်ဝဲဒၣ်ချၢနၢၣ်ဖိတဖ့ၣ်တဘ့ၣ်, လၢချၢနၢၣ်ဖီခိၣ်န့ၣ် အိၣ်ဃုာ်ဒီး တနံၤဘၣ်တနံၤ လံာ်စီဆှံ, တနံၤအဂီၢ်တနံၤအဂီၢ် လံာ်စီဆှံအဆၢသ့ၣ်တဖၣ် ဒီးအဝဲလဲၤဖးကွၢ်ဝဲ လံာ်စီဆှံအခီၣ်ထံးတဆၢန့ၣ် လဲၤဖးကွၢ်ဝဲဒၣ် စံးထီၣ်ပတြၢၤ 56 အဆၢဖိ 3 စံးဝဲဒၣ်လၢ မုၢ်နံၤလၢအဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. ဖဲန့ၣ် အဝဲဖးဝံၤန့ၣ် အဝဲလဲၤခီဖျိဘၣ်ဝဲမုၢ်နံၤမုၢ်သီတသီအံၤ ဒီးလၢခံတသီန့ၣ် အဝဲလဲၤကွၢ်ကဒီးလံာ်စီဆှံအဆၢ လၢလၢခံတသီအဂီၢ်န့ၣ် ဒီးအဝဲထံၣ်ဝဲဒၣ် စံးထီၣ်ပတြၢၤ အဆၢဒိၣ် 9 အဆၢဖိ 10 ဒီးအဝဲဖးဝဲဒၣ်ဒ်လဲၣ်, ဒီးပှၤလၢအသ့ၣ်ညါနမံၤတဖၣ်န့ၣ် ကသန့ၤအသးလၢနၤလီၤ. အဂ့ၢ်ဒ်အံၤ, နတလဲၤသဒၣ်ပှၤလၢအဃုနၤဘၣ်ယွၤဧိၤ. ဖဲန့ၣ် အဝဲဖးဝံၤဒီးလဲၤခီဖျိဝဲဒၣ်မုၢ်နံၤမုၢ်သီတသီအံၤ အသီကဒီးတသီလီၤ. ဖဲန့ၣ် အဝဲသ့ၣ်ညါထီၣ်ဝဲဒၣ်, သ့ၣ်ညါထီၣ်ဝဲဒၣ် ကစၢ်ယွၤလၢ မ့ၢ်ကစၢ်ယွၤလၢအိၣ်ဒီးအီၤ, မ့ၢ်ကစၢ်ယွၤလၢအမၤစၢၤအီၤထီဘိ, မ့ၢ်ကစၢ်ယွၤလၢမၤထူၣ်ဖျဲးအီၤ လၢမုၢ်နံၤအၢသီသ့ၣ်တဖၣ်လီၤ. ဒီးသၢသီတသီန့ၣ် အဝဲလဲၤကွၢ်ကဒီးဝဲ အဖးကပူၤ, အဖးကပူၤပူၤန့ၣ် တၢ်အီၣ်တၢ်အီသ့ၣ်တဖၣ် အိၣ်တ့ၢ်ဝဲ အိၣ်တ့ၢ်တစဲးလီၤ. တၢ်အီၣ်တၢ်အီသ့ၣ်တဖၣ်အိၣ်တ့ၢ်တစဲး, ဖဲန့ၣ်ဆၢကတီၢ်န့ၣ် အဝဲဘါထုကဖၣ်, အဝဲဃ့ဘါထုကဖၣ်, ဒီးဃ့တၢ်ထူၣ်ဖျဲးကျဲလၢကစၢ်ယွၤအအိၣ်, ဒီးအဝဲကွၢ်ထီၣ်ကဒီးဆူဟံၣ်ထူၣ်အလိၤ, ဒီးအဝဲထံၣ်ဝဲဒၣ်လၢ 1 မိၤၡ့ အဆၢဒိၣ် 50 အဆၢဖိ 21 စံးကဒီးဝဲဒၣ်လၢ ဒီးခဲကနံၣ်အံၤ ပျံၤတၢ်တဂ့ၤ, ယကလုၢ်အီၣ်လုၢ်အီသုဒီးသုဖိဒံဖိသၣ်တဖၣ်လီၤ. ဖဲန့ၣ်အဝဲနၢ်ဟူဝဲဒၣ် ဖဲန့ၣ်အဆၢကတီၢ်န့ၣ် အဝဲနၢ်ဟူဝဲဒၣ်ပှၤဒိတကျိာ်ဝဲဒၣ်ပဲတြီ, ဒီးဖဲလၢအဝဲလဲၤအိးထီၣ်ဝဲအဆၢကတီၢ်န့ၣ် ပိာ်မုၣ်တဂၤန့ၣ် ဟဲစိာ်ဝဲဒၣ်ဆီဒံၣ် နွားနုထံ ဒီးတၢ်အီၣ်တၢ်အီသ့ၣ်တဖၣ်လၢ အဝဲသ့ၣ်တဖၣ်အဂီၢ်, အဃိန့ၣ်ဒီး တဘျီဃီန့ၣ် အဝဲသ့ၣ်ညါဝဲဒၣ်လၢ ကစၢ်ယွၤန့ၣ်အိၣ်ဒီးအီၤ, ကစၢ်ယွၤန့ၣ်မၤထူၣ်ဖျဲးအီၤ, ကစၢ်ယွၤန့ၣ်မၤစၢၤအီၤထီဘိလီၤ. ခီဖျိလၢကစၢ်ယွၤကလုၢ်ကထါအတၢ်အၢၣ်လီၤအီလီၤအသိး, ကစၢ်ယွၤအိၣ်ဒီးအီၤထီဘိန့ၣ် အဝဲနာ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ဖဲန့ၣ် လၢခံ 4 သီတသီ, 4 သီတသီန့ၣ် တၢ်လီၤဆီမၤအသး, တၢ်လီၤဆီမၤအသးဒ်လဲၣ်န့ၣ် ဒ်ညီနုၢ်အသိး တၢ်ဒုးတၢ်ယၤအသီၣ် တၢ်အသီၣ်သ့ၣ် တၢ်သဲသ့ၣ်တဖၣ် တၢ်တသီၣ်နီတမံၤလၢၤဘၣ်. ဖဲန့ၣ်န့ၣ် အဝဲဆိကမိၣ်တၢ်ဆူၣ်ဆူၣ်နူ, ဖဲန့ၣ်ဆၢကတီၢ်န့ၣ် ပှၤဟဲဒိတကျိာ်ဝဲဒၣ်ပဲတြီ, အပဲတြီ, ဒီးဖဲန့ၣ် အဝဲလဲၤအိးထီၣ်ဝဲဒၣ်ပဲတြီဆၢကတီၢ်န့ၣ် အဝဲထံၣ်ဝဲဒၣ်တရူး, တရူးသုးခိၣ်ကျၢၢ်ဖးဒိၣ်တဂၤ, အဝဲဟဲဒီးတဲဘၣ်အီၤလၢ ပျံၤတၢ်လၢာ်တဂ့ၤ, တၢ်တသီၣ်လၢၤဘၣ်. မ့ၢ်အဂ့ၢ်ဒ်လဲၣ်န့ၣ် ယပၣ်သုးမုၢ်သုးဘိသ့ၣ်တဖၣ်န့ၣ် လၢအထံကီၢ်န့ၣ် မ့ၢ်ပိာ်လီၤလၢအထံကီၢ်အဃိန့ၣ်ဒီး အဝဲသ့ၣ်သူၣ်က့ၤလၢအလီၢ်ခံလံ. ဖဲန့ၣ်ဆၢကတီၢ်န့ၣ် တဘျီဃီအဝဲ အသူၣ်ခုသးခုဒီးစံးဘျုးက့ၤကစၢ်ယွၤအဘျုးအဖှိၣ် လၢအိၣ်ဒီးအီၤ, မၤစၢၤအီၤ, ဒီးမၤထူၣ်ဖျဲးအီၤလၢတၢ်ဂ့ၢ်အကလုာ်ကလုာ်သ့ၣ်တဖၣ်အဃိန့ၣ်ဒီး အဝဲလဲၤဒီးကွၢ်ကဒီးဝဲဒၣ်လၢဟံၣ်ထူၣ်အလိၤန့ၣ် အဝဲထံၣ်ကဒီးဝဲဒၣ်လံာ်စီဆှံ ကတၢၢ်တဆၢလၢမ့ၢ်စံးထီၣ်ပတြၢၤ 56 အဆၢဖိ 9 စံးဝဲဒၣ်လၢ မုၢ်နံၤလၢယကိးထီၣ်နၤန့ၣ် ယဒုၣ်ယဒါ ယကဃၣ်က့ၤသးဆူအလီၢ်ခံန့ၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ညါက့ၤဝဲဒၣ်တဘျီဃီ ကစၢ်ယွၤန့ၣ် အိၣ်ဒီးအီၤထီဘိ, မၤပူၤမၤဖျဲးအီၤထီဘိ လၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ခီဖျိလၢ ယွၤအိၣ်ဒီးအီၤထီဘိ မၤပူၤမၤဖျဲးအီၤအဃိန့ၣ်လီၤ. တၢ်ပျံၤတၢ်ဖုးသ့ၣ်တဖၣ် ဟးမူဟါမၢ်က့ၤဝဲ ခဲလၢာ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ မၤကရဲၣ်အတၢ်နာ်ကစၢ်ယွၤအကလုၢ်ကထါ, ဒီးအဝဲဃုဝဲဒၣ်တၢ်ထူၣ်ဖျဲးကျဲ ခီဖျိထဲဒၣ်လၢကစၢ်ယွၤအဃိန့ၣ်ဒီး ကစၢ်ယွၤအကလုၢ်ကထါအဃိန့ၣ်ဒီး တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ဟါမၢ်ကွံာ်ဝဲ, ဒီးယွၤတဒုးလီၤဃံၤအီၤနီတဘျီလၢၤဘၣ်န့ၣ် ပန့ၢ်ဘၣ်က့ၤ ပဒိးန့ၢ်ဘၣ်က့ၤတၢ်မၤလိလၢတၢ်ဂ့ၢ်တခါအံၤအဖီခိၣ်န့ၣ်လီၤ. အဃိန့ၣ်ဒီး လီၢ်ခံကတၢၢ်န့ၣ် ယအဲၣ်ဒိးစံးဝဲဒၣ်လၢ တၢ်လၢပကဘၣ်သ့ၣ်ညါအီၤထဲတမံၤန့ၣ် တၢ်ခဲလၢာ်အဖီခိၣ်န့ၣ် ကစၢ်ယွၤအိၣ်ဝဲဒၣ်န့ၣ်လီၤ. ပှၤလၢအမၤထူၣ်ဖျဲးပှၤသ့, ဒီးကယဲၢ်တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤလီၤ. လိၣ်ဒၣ်ထဲလၢပကဘၣ်သ့ၣ်ညါအီၤဒ်အမ့ၢ်သ့တၢ်လၢာ်ယွၤ, အမ့ၢ်တၢ်ထူၣ်ဖျဲးကစၢ်, ဒီးပကဘၣ်နာ်အီၤ, ပကဘၣ်သန့ၤသးလၢအီၤ, ပကဘၣ်လဲၤတၢ်ဒီးအီၤန့ၣ် မ့ၢ်တၢ်ဂ့ၢ်အကါဒိၣ်ကတၢၢ်တမံၤလၢတနံၤအံၤ သးအိၣ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. လၢလီၢ်ခံကတၢၢ် ကစၢ်ကလုၢ်ကထါတတီၤစံးဘၣ်ဝဲအသိး စံးထီၣ်ပတြၢၤ ဆၢဒိၣ် 77 အဆၢဖိ 14 စံးဝဲဒ်လဲၣ်န့ၣ်, နမ့ၢ်ကစၢ်တဂၤလၢအမၤတၢ်လီၤလးလီၤ. နဒုးသ့ၣ်ညါနစိနကမီၤလၢပှၤဂီၢ်မုၢ်အကျါလီၤ. နမ့ၢ်ကစၢ်တဂၤလၢအမၤတၢ်လီၤလးလီၤ. နဒုးသ့ၣ်ညါ နစိနကမီၤလၢနပှၤဂီၢ်မုၢ်အကျါလီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ.